တနံၤညါပကလဲၤဒီး shopping ဟါ, ယကလဲၤဒိးန့ၢ်ဒီးယပၢ်, ယကလဲၤဒိးန့ၢ်ဒီးယပၢ်စၢ်, အကလဲၤလၢ Sydney shopping ဒီးသီလီၤ, လၢ driver Sydney driver နီၤ, သုမ့ၢ်လၢ နမ့ၢ်ဟဲလၢ ခီညါပှၤမ့ၢ်ဟဲလၢအဝဲန့ၣ် Sydney န့ၣ် ကိးနၤန့ၣ်လီၤနီၤ, ကွၢ်ဖဲကလဲၤ 24 နၣ်ရံၣ်, 24 နၣ်ရံၣ်, ကွၢ်နီၣ်ဃာ်နီၤ ပာ်လီၤ phone number နီၤ, လဲၤလၢ ဖဲန့ၣ်လဲၤလၢ ဖဲအီစထြ့လယါပူၤန့ၣ်ခဲလၢာ်, လဲၤအီစထြ့လယါ ခီညါခဲအံၤ ပှၤမ့ၢ်အိၣ်လၢန့ၣ်မ့ၢ်ဟဲကိးနၤလၢကဘီယူၤပျီလဲၤအိၣ်န့ၣ်နီၤ, ကဲ okay, ကွၢ်နီၣ်ဃာ်နီၤ ယကတဲန့ၢ် phone number, အဝဲဒ်န့ၣ် သရၣ်ဖးဒိၣ်တဂၤ, မ့ၢ်လိၣ်ဘၣ်လၢကဘီယူၤပျီဟဲအိၣ်နၤ, န့ၣ်လီၤခဲလၢာ်, Okay, ကွၢ်နီၣ်ဃာ်နီၤ, ယပာ်န့ၢ်လၢ YouTube, ပှၤလၢ USA, Okay, ကဲ ခဲခဲ ပကလဲၤဒီးကါ, ကလဲၤလၢ shopping ဒီးအသီဘျီ, ဟးလိာ်ကွဲလၢအစ့တအိၣ်ဘၣ်, လၢယသ့ၣ်ခိၣ်မုၣ်, ယသ့ၣ်ခိၣ်မုၣ်လၢ သ့ၣ်ခိၣ်မုၣ်ဆဲးကွၢ်ဘဲၣ်ခီခဲအံၤ, ဆဲးကွၢ်ဘဲၣ်ခီ, စ့တအိၣ်နီတဘၣ်လၢ လၢ ပှၤကနဲၣ်ကျဲ, ဟးလိာ်ကွဲမး, ပှၤလဲၤမၤတၢ်က့ၤဒီး ပှၤချ့တၢ်ဒံးမၤပ့ၢ်ယၤ, ကွၢ်ပှၤကျဲခိၣ်လၢအံၤ, ပှၤပာ်ကါ ပှၤနၢအိၣ်ယၤ ပှၤပာ်ကါလၢကျဲခိၣ်ယၤလီၤ, ကွၢ်လၢန့ၣ်န့ၣ်, ကျဲခိၣ်လၢန့ၣ်န့ၣ်, ပာ်ကါယၤလီၤ. ဟဲတုၤလၢ Sydney လီၤ ဒွးပာ်လၢယၤ, အဝဲဟဲတုၤလၢဖိဒိၣ်မုၣ် ဟဲတုၤန့ၣ် အဒိတၢ်အီၤ ယဟဲတုၤဖိဒိၣ်မုၣ်ကီၢ်ကီၢ်နီၤမး. ဖိဒိၣ်မုၣ်အဲၣ်ဝဲဂ့ၤ, ကဲ, န့ၣ်အိၣ်တ့ၢ်သၢဂၤလဲၣ်, သၢဂၤန့ၣ်လဲၤကါန့ၣ် လၢလၢပကါသမါကဲသီဂၤလီၤ, ကါသမါဝဲကနၤလီၤ, ကလဲၤမၤတၢ်ဟဲက့ၤဒီးပကိးထီၣ်လီၤ, ကလဲၤလၢ shopping center လဲၤလီၤ, ကဲ, ဝဲပလဲၤထဲပိာ်ခွါလီၤ လၢဖုလဲၤထဲအပိာ်မုၣ်အကါ, လၢလၢလၢ, ခွါကလဲၤပိာ်အခံလၢ, ခွါမုၣ်အတၢ်ဖီဒိၣ်ယမ့ၢ်ဒီး အိၣ်တ့ၢ်လၢန့ၣ်ဒီး တၢ်လိၣ်ဘၣ်ဒီး, လၢ, ကဲဝဲပလဲၤလီၤ. ကဲဝဲပဒိးလီၢ်ခံသၢဂၤဒီးကကါနီၤ, ကဲသုးခိၣ်သုးနၢ်လဲၤလဲၤလီၤ, လဲၤပာ်နီၣ်ဂၤဘၣ်, ပာ်လၢ KTLA ခိၣ်ဧါ, ပာ်မၤပာ်မၤယကွၢ်ပှၤတမံၤဘၣ်ကါ. လၢနထံၣ်ယၤလံ, နထံၣ်ယၤလံ taxi, ဝဲလၢ shopping ဒီးမူတူမူသါ, အလိာ်ကွဲ ဝါ, လီၤလၢတၢ်ဖီလာ်ဘၣ်. ဒီး shopping လၢဒ်အိၣ်လၢဟီၣ်ခိၣ်ပူၤပၤ, ဟဲလၢဆဲးလီၤဒ်ဘၣ်သးသပှၢ်ဝဲလဲၣ်နီၤ, ဆဲးဂၤဒ်ဘၣ်လၢပှၤ ဆဲးဖျၢၣ်ဒ်ဘၣ်လၢဝဲလဲၣ်ပှၤ, ဘၣ်လၢဘၣ်နီၤ, ကျဲကမၣ်လံ, လဲၤဖဲလဲၣ်, လဲၤဆဲးဖဲလဲၣ်, လဲၤဆဲးတၢ်ကပၤတဲ, လဲၤဆဲးခါဒ်ဘၣ်လၢပှၤနီၤ. ကဲ အဖုလီၤကွၢ်, အဖုကွၢ် shopping တၢ်လီၢ်လံ, လၢအံၤ ကွၢ်လံ, ဘၣ်လဲၤဖဲလဲၣ်, JB Hi-Fi, JB Hi-Fi, JB Hi-Fi အိၣ်ဖဲလဲၣ်. အိၣ်ဖဲလဲၣ်ပှၤအံၤ, ဝဲအိၣ်လၢလံပပၢ်ညါ, JB Hi-Fi, ပှၤလၢယကလဲၣ်, ယဘၣ်ဘီလၢလီၢ်ခံဒီး, ယမိၢ်, ယမိၢ်လၢန့ၣ်, ယမိၢ်လၢန့ၣ် ယမိၢ်, ယမိၢ်က့ၤလၢလီၢ်ခံဒီးယပၢ်, ကဲလၢ တၢ်တဖျၢၣ်လၢအဖီလာ်အိၣ်ကထၢဆၣ်လၢဝါန့ၣ် ဟဲက့ၤပျိလၢဖီလာ်, ဝါပလဲၤလီၤမုၢ်ကနၣ်တၢ်တဖျၢၣ်ပူၤန့ၣ် အိၣ်ဃုထၢမးအိၣ်လၢ, ခဲအံၤပအိၣ်တၢ်တကထၢဃုထၢဆၢ, ဃုထၢဆၢလၢမတၤမ့ၢ်အိၣ်ဂ့ၤပှဲၤကထၢန့ၣ်, ဝံဘၣ်, တၢ်တကထၢတၢ်ဃုထၢဆၢလံအိၣ်လၢန့ၣ်ခါ, ဒီးဘၣ်လံဧါ တၢ်ဃုထၢတၢ်နကွၢ်နကွၢ်နလၢဖီခိၣ်လၢဃုထၢလၢလၢတၢ်ပုၢ်ကၢ်ဒဲးန့ၣ်, ပှၤဃုထၢလၢ, လီၤပှီၤတဂ့ၤနီၤ လီၤပှီၤနစံၣ်ပူၤဝဲနီတဂၤဝဲလဲၣ်, အိၣ်ဒၣ်ဃုထၢလၢနတၢ်လီၤပှီၤဒ်တၢ်ဘၣ်လဲၤ, လၢကါနၤလဲၤညါဖီခိၣ်လဲၤဖးလၢ်, ထၢတၢ်ကါဖး ကွၢ်ကွၢ်ကွၢ်, တၢ်ဒူၣ်ဟဲက့ၤထီၣ်အံၤကျဲမးတဘၣ်လၢၤဘၣ်န့ၣ်, တၢ်ဒူၣ်ဟဲက့ၤထီၣ်ကျဲမးတဘၣ်လၢၤဘၣ်န့ၣ်, ကဲ, မၤသးယါလဲၤဝဲန့ၣ်ဟီၣ်ခိၣ်ပူၤ, ပှၤနီတမံၤဧါ လဲၤဟး, ဖဲလီၤ, ဘၣ်ယိၣ်လၢစ့ကလၢာ်ဒီး အဟ့ၣ် ဘၣ်လၢစ့, နပၢ်စ့အိၣ်ဒီဒူၣ်ဧါ လၢယဖိဒိၣ်မုၣ်တဂၤအံၤ လၢဝဲဒ်ကနၣ် ဖိဒိၣ်မုၣ်ဒၣ်, ဒၣ်ပၢ်ကွၢ်ထိၣ်ထီၣ်ဝဲအံၤ ထီန့ၢ်ဂၤပၢ်လံ, 13 နံၣ်ဒံးလီၤနီၤ ထီန့ၢ်ဂၤပၢ်လံ တၢ်လၢအဲၣ်ဒၣ်န့ၣ် ဖိသၣ်န့ၣ်, အိၣ်ဘၣ်နံၣ်လဲၣ်, 12, အိၣ် 12 နံၣ်ဒံးလီၤန့ၣ် ဒိၣ်ဂ့ၤဘၣ်, မၤမဲာ်ကွၢ်, မုၢ်ဂၤလဲၣ် ယၤဒိတၢ်ဂီၤနံၤအဒူဘၣ်ကဲ မၤကါအံၤပှၤတဒါမၤလၢယၤန့ၣ် ကွၢ်, နံၤဃီနံၤဃဲ, မ့ၢ်ဘၣ်ညါမုၢ်ဆဲး, အနိ, ဖိဒိၣ်မုၣ်ခံဂၤနီၤ ဟးကၢဖိဒိၣ်မုၣ်, အလိာ်ကွဲဒီးဖိဒိၣ်မုၣ်မုာ်မး တမၤဘၣ်တၢ်ဂီၢ်ယကသံအီၤယဲ, သုလဲၤမ့ၢ်လဲၤလဲၤဝဲပက့ၤအီၤ, နလဲၤလဲၤဘၣ်, လဲၤလဲၤ လဲၤ, က့ၤလံ, ဟးလၢ, ယပၢ်ဟဲလၢယပၢ်ပၢ်က့ၤ, ယပၢ်မၤယလဲၣ်န့ၣ်, အိၣ်တၢ်လၢဆိကမိၣ်ခိၣ်ချၢ ကွၢ်လီၤဝဲသုကွၢ်လီၤဝဲဆိကမိၣ်ခိၣ်ချၢအံၤယီၢ်လီၤ, မ့ၢ်တဲနီၢ်မူရၤဘၣ်န့ၣ် တကဲးတဟူဘၣ်, ဆိကမိၣ်ခိၣ်ချၢ တလဲၤမး, ကၢ်ပာ်သုတၢ်, သုမ့ၢ်က့ၤလဲၤလဲၤ, သုမ့ၢ်လဲၤလဲၤဟးဒီး သုဝဲဒၣ်ကါလီၤဆီခိၣ်, ဖိလၢန့ၣ်လဲၤမးမး, လဲၤဖိဒံဖိသၣ်, ကၢ်ပာ်သုတၢ်, ကၢ်ပာ်တၢ်က့ၤ, ပှၤဟးဒီးမုၢ်ဘၣ်ဒိဆါလၢခီၣ်မး, တၢ်အံၤဟီၣ်ခိၣ်ချၢ အိၣ်လၢဃုထၢကွၢ်န့ၣ်ဖီခိၣ်တပူၤဒံးဘၣ်န့ၣ်, တၢ်အံၤကဲခဲမး မ့ၢ်ယဘၣ်ဒိန့ၢ်မး ဝဲကဲ, တၢ်ခိတၢ်နၢ်မး, အအံၤဃုထၢန့ၣ်လီၤ, လၢဆိန့ၣ်ပှဲၤခဲန့ၣ် လီၤဝဲလိၤလိၤဖဲန့ၣ် လီၤဝဲလိၤလိၤဖဲလၢန့ၣ်, တၢ်တဲနၤမး နၤဒီး, အိၣ်ဒံးခွံ, အိၣ်ဒံးခွံထၢန့ၣ်, မ့ၢ်ဝဲန့ၣ်နီၤ အိၣ်ဖဲဒံး ဃုထၢန့ၣ် လၢနၤထၢ 10 ဒံးညါန့ၣ်, ဃုထၢမး, ထၢထၢဃုထၢ, ထီၣ်လၢန့ၣ်, ထီၣ်လၢန့ၣ်ဖျၢၣ်န့ၣ်, လၢဃုထၢဒီးဟီၣ်ခိၣ်အိၣ်ဖဲယၤကွၢ်လၢ ဒီးနက့ၤစံၣ်နီၤကကါလၢနခိၣ်ယၤ, နဂၤဝဲက့ၤက့ၤလၢဖျိအဝဲဘါဆီလၢလီၢ်ဒီး, နက့ၤဝဲကါလၢနခိၣ်ယၤလီၤ, လၢဂၤဟီန့ၣ်မး ယဘၣ်က့ၤဒိးန့ၢ်တၢ်ဂီၤမးအံၤ, မိၢ် ခဲရမၢ်မဲပိာ်ခံဒိၣ်န့ၣ် တဲနီတမံၤအိၣ်ခွ့ ကွၢ်ဒၣ်န့ၣ် မူတၢ်ကလီၤပှီၤဘၣ်နၤန့ၣ် တဖုဘၣ်န့ၣ် ကွၢ်ကဘီယူၤလဲၤတီၤတူၢ်န့ၣ် အဲၣ်မိၢ်ကွၢ်မၤကွၢ်မၤ မ့ၢ်ပာ်လၢစဲ ဟဲလၢဝ့ၢ် Sydney အတၢ်အံၤ ဒွးတၢ်ကွဲးခံတဘၣ်ဘၣ် မ့ၢ်ပှဲၤထၢ တၢ်တကထၢဃုကထၢထၢနီၤ ဃုကထၢထၢဒီးလၢနခါအိၣ်ဒီးတၢ်ပာ်ကိၢ်သး နကွၢ်နီၤဒၣ်စးလၢဂီၤဒုး မုၢ်ဟါတၢ် နတဲ တၢ်ယဲယပျံၤဟုၣ်တယဲၢ်သ့တဲမ့ၢ်ဟဲ မကိးခါနတဲ 5 မနံၤလၢကစၢ် 5 မနံၤခါ တဒၣ်ထံလီၤနထီၣ်လီၤနတၢ်ဃုကထၢန့ၣ်ဒၣ် တမ့ၢ်ဘၣ်လၢအတဲဝဲ 5 မနံၤလၢကျဲဘိယဲၢ်န့ၣ် ဟဲမၤနတဲမကိးမၤတၢ် 5 မနံၤကျဲတဘိအံၤ ကညီမး နဘၣ်ဒိၣ်နမၤဂ့ၤက 5 မနံၤကျဲဒ် 5 မနံၤဒ် အိၣ် 15 မနံၤ အိၣ် 15 မနံၤန့ၣ် 20 ညါ ဟဲကျဲဖးယံၤ န့ၣ် နဟဲညီနုၢ်ဝဲဒ်သိးနတဲနလဲၤလၢအနဂၤဟံၣ်န့ၣ် ကၠိဖိန့ၣ် လၢနီၢ်အဲၣ်တၢၤန့ၣ် ယဲယကူအါယမၤတၢ်လဲၣ် ကသံၣ်ဒီး ကသံၣ်အိၣ်ဒီး မ့ၢ်မၤကသံၣ်ဖဲလဲၣ်ခါလဲၣ် အိၣ်ဖဲန့ၣ် အိၣ်လီၤ ကါသမါဒီး အဒဲ 24 hour 24 hour လီၤနီၤ အဝဲ နီၢ်ကါန့ၣ်သံကွၢ်တၢ်န့ၣ်လီၤန့ၣ် န့ၣ်လီၤ န့ၣ်အိၣ်ဖဲပနံၣ်လဲၣ်န့ၣ် ကပှဲၤ 19 20 လီၤ တၢ်လၢ 2007 န့ၣ်နံၣ်ဃီတယၤမး ယ 2007 လါမ့ၤ အိၣ်လၢဖၢး အိၣ်လၢဖၢး နဲအိၣ်လၢ Sydney နဲအိၣ်လၢ ပကျဲဘျီနၤဘၣ် ပကျဲဘျီနၤ ပကျဲလၢဒ်စ့ဘျီနၤ လဲၤ အဝဲနအိၣ်လၢ အဝဲတၢ်တခါအံၤဃီကဲဝဲ လၢဝ့ၢ်ဒိၣ်ဝ့ၢ်ထီနီၤ ဟဲညါနုၢ်ဝဲလီၤဂာ် ဟးတဘၣ်နလိၣ်ဘၣ်ဟးလၢလ့ၣ်မ့ၣ်အူ လ့ၣ်မ့ၣ်အူဒီးနးနး ဒိးလ့ၣ်မ့ၣ်အူဒီးလီၤဘှံး ကဲနတၢ်ကစီၣ်မံၤလဲၣ်န့ၣ် သံဘူၣ်တၢ်ကစီၣ် သံဘူၣ်တၢ်ကစီၣ် မုၢ်နၤဂီၤပျံၤတဲပြဲ မုၢ်နၤဂီၤပျံၤတဲပြဲ ဟံၣ်ပူၤမံဘၣ်မံလၢဟံၣ်ကါကီၤလၤဒ့လၢကါပူၤပူၤ ကီၤလၤဒ့တမံဘူးလၢဟံၣ်ပူၤမံဘူးဘၣ် တဂၤမံဘူးဘၣ် သံဘူၣ်တၢ်ကစီၣ် မံလၢဒၢးပူၤပျံၤတဲပြဲ နဟဲလၢဒဲကဝီၤနၤလဲၣ် ဘဲကျိး ဆိလၢနိၣ်ဖိ နတဲလီၤဂာ်လၢနိၣ်ဖိ ပှၤတကန့ၢ် တကန့ၢ်တခးပယီၤလၢ တကန့ၢ်တခးပယီၤ ဘၣ်ကိးကွဲး ကိးမ့ၢ်တလဲၤ တၢ်ဘၣ်ဟ့ၣ်ထံခဲအံၤလီၤ ဒီးနဟဲကိးဟဲနုာ်လီၤဂာ်ဒီးလၢ ဒီးထံခဲမး အကၢ်က့ၤထီၣ်အံၤ ပှၤန့ၣ်အကဲဘူးဝဲဒၣ် အဝဲကဲဘူးဝဲ အကဲဘူးဝဲန့ၣ် ကဲဘူးဝဲမၤကျဲလၢဂၤဘူးမး ယကက့ၤလၢန့ၣ် တၢ်ဂၤန့ၣ် ဟးမ့ၢ်တဲမ့ၢ်က့ၤမး ပလီၢ်ခံဂၤတက့ၤ နလဲၤမၤန့ၣ်မဲာ်ညါက့ၤ အဝဲက့ၤဖဲန့ၣ်မး အဝဲက့ၤတဘၣ်ဘၣ် က့ၤတဘၣ် ဖီလၢ နလဲၤလၢပမဲာ်ညါယါ ဒီးကဲဘူးလၢမတၤဒုးဟ့ၣ်လီၤတၢ်ဘၣ် ဝဲန့ၣ်လံနၤ အိၣ်ခိးသ့ၣ်ဘၣ်တဂၤ ကဲထီ ကျိဝဲဘၣ်လၢကျိကဲထီဘၣ် ပှၤ တၢ်ဝံတၢ်နါတၢ်အံၤ နပှဲၤပဲလီၤ ယလဲၤဒါရချုးအီၤ နကဒိၣ်ချုးအီၤ နဘူၣ်ယၤ လဲၤတဘူၣ်လၢၤ ဘၣ်ဒီးတၢ်ကစီၣ် သံဘူၣ်တၢ်ကစီၣ် ယကနၣ်သံဘူၣ်တၢ်ကစီၣ်ဘၣ် ကနၣ်တၢ်ကစီၣ် ဘၣ်က့ၤပနၢ်တၢ်ကစီၣ်ခဲမး သံဘူၣ်တၢ်ကစီၣ်နီၤ ဒီး ဒ်န့ၣ်နကွဲးလီၤ အကျိၤယဲလဲၣ် အဝဲန့ၣ် န YouTube channel အမံၤယဲလဲၣ် YouTube ဘၣ် ဝဲတၢ်အံၤ Facebook လီၤ Facebook လီၤ နတဲလၢ Facebook လီၤနီၤ Facebook channel တနံၤသၢဘျီ တနံၤသၢဘျီ ပှၤလၢ friend စခါမူဘျီ friend ဝဲ တ သရၣ်န့ၣ်ကတဲ ယမ့ၢ် အဝဲ friend ယကွၢ်ဘၣ် friend စခါမူဘၣ် friend တိတဲဝဲဒၣ် ယံာ်ဘၣ် friend ကၠီမိၤၡ့ဘၣ် ကၠီမိၤၡ့ယမ့ၢ်ဧါ ကရၢဟံၣ်ရိ န့ၣ်ဘၣ် ကဲ မ့ၢ်ကဲလၢနၤ နမၤတၢ်စီၣ်မံၤနီၢ်ခါယၤ မၤနီၢ်ခါယၤ ဝဲမၤဝဲ ကလၢယကီၢ်ဝဲတီၢ်ကီၢ် တဝဲပျံၤတၢ် သံဘူၣ်တၢ်ကစီၣ်ပျဲၢ်တဘျီလီၤ သံမ့ၢ်ဘူၣ်ဘၣ်တဲဒၣ် သံမ့ၢ်တဘူၣ်ဘၣ်တဲဒၣ် သံဘူၣ်တၢ်ကစီၣ်ဒီး နပျံၤတၢ်န့ၣ် သံဘူၣ်ဧါ သံဘူၣ်တဘူၣ်လၢမုၢ်နံၤယမၤသံကီး ယလီၤ ကွၢ်န့ၣ်မး သံဘူၣ်တၢ်ကစီၣ် ဒီးပရၤလဲၤဖဲလဲၣ်ပာ်မး ကဒိလၢမဲာ်ညါပှဲၤနီၤ အဝဲဂၤလူၤခံထုးဝဲလဲၣ် ထုးဝဲလဲၣ် အိၣ်တ့ၢ်ဝဲလဲၣ် ဝဲနမၤကျဲလၢအံၤဒွးတဘၣ် နဘၣ်ကိးဖးယံၤ တကျီကဲမး ဟဲက့ၤဘျီဘျီန့ၣ် မ့ၢ်ပှဲၤမ့ၢ်မ့ၢ်ပှဲၤလီၤ. ညါမ့ၢ်ဟဲလၢကဘီယူၤပျီကိးနၤဆဲးမံၤနီၤ, ဆဲးမံၤ, ပှၤဟဲဝဲလဲၤလၢပယီၤကီၢ်မတၤကီၢ်သ့ခဲလၢာ်, မ့ၢ်ဘၣ်သးမၤယဲနၤ နကဘီယူၤပျီန့ၣ် ပှၤကိး taxi န့ၣ် ကလၢာ်ဆဲးလီၤ, taxi ဒီး ကလၢာ်လၢ သၢပီၢ်ခံပီၢ်ယဲၢ်ဆံ, ပီၢ်ခံပီၢ်လီၤ, ယဖိဒိၣ်က့ၤမနၤဒၣ်လၢာ်ဆဲးလဲၣ် 80 ဘျဲၣ်လီၤမး, အိၣ်ဘၣ်န့ၣ် အဝဲလဲၤကလီၤမး, ပတဲဒိနမ့ၢ် 60 ဂၤ 80 ယတဲနၤ ပအိၣ်ဖဲတတီၤနီၤဘၣ် ဖဲလဲၤတီတရီမ့ၢ်ဧါ, ဟဲက့ၤယနိရၤလီၤနီၤ ပဃ့ 70 ညါ, မ့ၢ်ယန့ၣ်အဒ်နဘၣ်မၤလၢနကါကပၤလၢ ကညီ taxi, ကညီ taxi နီၤ, အဝဲစံတနံၤ, ပမ့ၢ်ဟဲလီၤဒီး ပကိးနၤနီၤ, မဟါ မ့ၢ်သ့ၣ်ညါယၤဟဲပကိးနၤဝံၤဒီး ပဟဲဃီဒီးပအနၢ်ယဲ, ပကိးယနီၢ်ကိးအတကိးလၢဃီဒီး, အတၢ်ဟဲဃီဒီး, ဒီးအဘၣ်လဲၤမၤတၢ်ဒီး ဘၣ်ဟဲက့ၤပသ့လၢတၢ်မၤဒီး တၢ်လၢကဘီယူၤပျီဒီးအတိၢ်နၢ်ယဲ, ပဘၣ်အိၣ်ခိးဝဲတနၣ်ရံၣ်, နၣ်ရံၣ်ဘျဲၣ်ဘျဲၣ်ဝဲန့ၣ် တၢ်အဘၣ်လဲၤတၢ်မၤ, အဝဲ 24 နၣ်ရံၣ်ဒီး 24 နၣ်ရံၣ်, ယၤန့ၣ်ပှၤတထံၣ်ယၤကြီဘၣ်, ပှၤမ့ၢ်လိၣ်ယၤန့ၣ်တုၤလီၤ, တဘၣ် ambulance န့ၣ်လီၤ, police နန့ၣ်, နဘၣ်ကွဲးလီၤနီၢ်ကီၢ်မ့ၢ်ယၤန့ၣ် ဘၣ်ကွဲးလီၤနကါကပၤလၢစး, taxi emergency, ပှၤထံၣ်ယၤဝဲလဲၣ် အဝဲထံၣ်ယၤဘၣ်ဧါ, အဝဲမ့ၢ်ဘၣ်သီသ့မနုၤသ့ၣ် ယအိၣ်လၢဟံၣ်ဟဲလၢအအိၣ်န့ၣ်မး, ဝဲတဖၣ်သ့ၣ်န့ၣ် အဝဲဟ့ၣ်ယၤ 50 ညါ, တဖၣ်န့ၣ်ပှ့ၤ 10 လီၤဝဲယၤ, 10 လီၤပှ့ၤန့ၣ် အဝဲယၤ 50, ကဲကဲကဲဟီဒီး, ယပာ်လီၤနၤလၢယ YouTube မး ပမ့ၢ်ဟဲလၢဘၣ်ဖုး အကိးနၤသ့လီၤ, ယသ့ၣ်ညါနၤမံၤလၢယပာ်နၤ, ယကပာ်နၤ Facebook, ဘျီန phone number, ပာ် phone နီၣ်ဂံၢ်န့ၣ် လီၤ, ပမ့ၢ်ဟဲပှၤကိးနၤလီၤ, phone နီၣ်ဂံၢ် OK, ဆဲးမံၤလီၤ, ယမ့မ့ၢ်ပှၤမ့ၢ်ဆဲးကျိးလၢယၤသ့လၢဆဲးကျိး ဘျီကတဲ, ပတဲဒိမ့ၢ်ဧါ, နဆဲးကျိးတၢ်မ့ၢ်ဧါ, နဆဲးကျိးတၢ်ဘၣ်တဘၣ် တၢ်ပၢၢ်စၢၤန့ၣ် နကဒ့ဘၣ်ဒံးဘၣ်, နဒ့ဘၣ်ဒံး တၢ်ပၢၢ်စၢၤန့ၣ်, အဝဲန့ၣ်ဒ်ပှၤမ့ၢ်ဟဲဒ်ဆဲးကျိးယၤန့ၣ်နီၤ မ့ၢ် ပကန့ၢ်ဘၣ်ဒၣ်ဝဲက့ ယကယဲယခါဒီး ယကျိတအိၣ်က့အိၣ်ဘၣ် ယၤန့ၣ် ယအိၣ်နီၤ ယအိၣ်ယဟံၣ်လၢယဟံၣ်န့ၣ်မး, ယမ့ၢ်ဟဲကၠိယၤ ယဟ့ၣ်ဒီပီၢ်ဧါ, ယအိၣ်လၢမး ယမ့ၢ်ဟဲကၠိယၤ ယဟ့ၣ်ဒီပီၢ်ယၤန့ၣ်, Fresh honey.